ကွၢ်ခီဖုၣ်ဘၣ်, ခီဖုၣ်ဘၣ်နီၤ, စီၤထုးတမံၤလၢခွံတလးဧၢ, ခိးသးဃံဧၢ, ပှၤညီဒီးဘၣ်လီၤ ပှၤညီ ပယီၤဒီးဘၣ် ပယီၤကုၢ်ဘ့ၣ်, ယဲဒီးစးတဂ့ၤလီၤယီၤဘၣ်အံၤခါ တခါန့ၣ်တမ့ၢ်လၢၤဘၣ်, ကျိၤကွၢ်ကၢ်နီၤ မ့ၢ်မူနီၤအၢ, ဆံးကါလၢလၢ်နီၤ, ဆံးကါလၢလၢ်နီၤ, ခိးကံကံအီၤပိာ်ခွါယၤ ခိးသးဃံဧါ, ခိးသးဃံန့ၣ် ပှၤလ့ၤပှၤဘူၣ်ဘၣ်မ့ၢ်ဟါယုာ်, အနါဒံ, အနါဒံဧါ, အမ့ၢ် အလၤတမံၤ, တၢ်လၢနမိၢ်ဧါ, အနၢဘၣ်, ထုးထီၣ်တကံညါမ့ၢ်န့ၣ် နမၤတံၢ်ဒၢမ့ၢ်အီၤပှၤဘူးလုၢ်, နဒ်န့ၣ်, မ့ၢ်ဘံၣ်ကနၤထီၣ်, ယဆံလၢ အဲၣ်ဒိးခွဲးဒီးဖျါဒၢန့ၣ် ပသးဒူၣ်န့ၣ်, ခွဲးဖျါလီၤဒၢန့ၣ်, ခီဒ်တၢ်မံဆိတီဘၣ်, ခဲက့ၤဒၢခွံ ဘၣ်လီၤဒ်န့ၣ်, ဒီးမ့ၢ်ဘျဲၣ် ဒုးဒီးလၢတိၢ်ဟဲယိၤကလဲၤဘၣ်လီၤကံ, ခူၣ်လီၤဒီဂၤန့ၣ် ခူၣ်လီၤဝံၤဆဲးဒီးဒီဂၤန့ၣ်, ဝါတုၤလၢအဆ့ကၤ ကွၢ်သးဝါ, မၤတုၤလၢအဆ့ဒ်န့ၣ်, ဘၣ်တူၢ်ဝဲ, အဝဲသ့ၣ်ဟး, ဖးကထူက့, တကွဲဒူၣ်မူလၢထံကီၢ်ခွါလံ မၤမူယါလၢပှၤဟံၣ်မူတဘၣ် တၢ်ကဘၣ်လၢပၢ်, နကူလၢန့ၣ်, လၢန့ၣ်ဘိန့ၣ်, အဘိန့ၣ် တၢ်သူသူဘိန့ၣ်, သီတပူၤလီၤ. ဘူးသံၣ်ဒံးခါဒၣ်, အထူကံၢ်ဒီးချီၤဧါ, ဟဲမံမံခရံာ်လၢကျဲန့ၣ် လၢတထံၣ်ဒီး, တၢ်မ့ၢ်သးန့ၣ် တဘျီဘျီယါတဘၣ်နီၤ, မ့ၢ်သး, ဖးဘၣ်နီၤ, ကွၢ်ဖျါဒီးလၢအနၢ်ကၢ်န့ၣ်, ဒီကီၢ်ဘ့ၣ်လၢ, တက့ၢ်. ကွၢ်တၢ်ဖံဘၣ်ခိၣ်က့ၤ, လၢပဲဝဲမုၢ်နၤ, ယကက့ၤအီၣ်ဒၣ်မုၢ်ကဘၣ်မံၤ. ပှၤလူလီၤယဟီ, ပှၤလူလီၤ, ဟဲကၠီဒီဘံယ့ၣ်, မၤဒီဘံဟံလီၤ, ကဲကဲကၠီဒီက့ၤ, တဒီလၢမကစၢ်တၢ်ဘ့ၣ်မး, ဒီးပဝံ, ထါပထံၣ်တၢ်ကစံၣ်န့ၣ်, ဖံအမူနီၤ, ဖံအမူနီၤ ဝဲစီၤလီၤဘူးဘၣ်, ဃဲလံကီးဘျီလံဒီး, တ့တတီနၤဟံလီၤ. ဟဲ တီၢ်ဆံးကါဝဲဆံးကါန့ၣ်, မ့ၢ်, ကဘၣ် ပဒုးမ့ၢ်တယံၤ, ဆံးကါဝဲလီၤ, ဖီညါသံဝဲန့ၣ်. ပမ့ၢ်နလီၤလၢတအိၣ်လီၤ နက့ၤ, ပဘၣ်, အဲဘၣ်ဝဲကိးဘိတဖျၢၣ်, မ့ၢ်, ဘၣ်ဖီ, တလီၢ်ဝူလၢက့ၤ, ကဆှီဒီဖိလီၤ, ပၢ်, ယဒိးတလီၤအံၤလၢကွံတဂၤ, အဲမ့ၢ်ပှၤဝဲမၤဒၢးယကွၢ်ပူၤပၢ်မ့ၢ်ယဲလံ, ယူၢ်ဒီးတဂၤန့ၣ်, ကယူၢ်ဒီးတဂၤန့ၣ်, နစးပှၤမံဒီးနပျံၤတိာ်ပျၢ်သိးယၤန့ၣ်, နပျံၤတိာ်ပျၢ်သိးဟးဘၣ်သိး, ဒီးခွဲးဖျါ, ဘၣ်ဒူလၢ်နါဒီး, ခွဲးဖျါဝဲဘၣ်ဒူလၢ်ဝဲန့ၣ်, အဘိဒ်မီကၢ်ထဲဒံး, ကွၢ်လီၤတဘျီတပၤလီၤ, တၢ်ကါလၢခံကါမၢကီလီၤ, ပျံၤတိာ်ပျၢ်သိးလီၤ, ဝဲဘၢယၤမနီၤယၤ, ဘၣ်ဖီၣ်လီၤဝဲန့ၣ်, အဝံၣ်မူဝဲဧါ, မနီၤ, ဝါလီၤလီၤယဲန့ၣ် မၤယဲန့ၣ် အမူတကိးဟဲ, မ့ၢ်က့ၤကျဲထံၣ်ဝဲကီး, တကိးတ့ဂီၢ်ဝဲ ထါပ့ဘ့ၣ်မ့ၢ်ညါလၢထံၣ်န့ၣ် ပ့ဘ့ၣ်ဘၣ်, ပ့ဘ့ၣ်အလီၤဘၣ်ဘူးလဲၣ်, အကျိခိၣ်မး, ဖိညါကျိခိၣ်မး, ဖိဖးကညါတပ့ဘ့ၣ်အလီၤဘူးလီၤတအိၣ်ဒီးကျိတဖရၣ်, တဝံၣ်မ့ၢ်ဝဲလီၤန့ၣ်, ခူဝဲကရၣ်, မၤတၢ်ဃီဒၣ်ဘၣ်ဘၢလီၤဝဲ, မၤထီၣ်တဲာ်, တၢ်ခီခါန့ၣ်တခါအံၤလီၤဘူး, ကလၢနအိၣ်သူသံအီၤယီၤသံနါခိၣ်ဒီးဒ်န့ၣ်, အဃိခံဖဲလဲၣ်ဖဲလဲၣ်နီၤ, ဖဲလဲၣ်ဖဲလဲၣ်, ပာ်နီၣ်န့ၣ်, ပှၤမၠါခိၣ်လီၤခံတဖဲလီၤ, မ့ၢ်ဃုအသံဒီးပှ့ၤဟဲဒီး, ဒဲကျီၢ်န့ၣ် ဖိတိၢ်တိၢ်လီၤ, ဖိတိၢ်တိၢ်ဆဲးတဲပယီၤ, တၢ်ဒၣ်ကြၢးကမၤခံဂၤန့ၣ်, မ့ၢ်ကၠိဖူ န့ၣ်, ပကလဲၤလီၤဒၣ်လဲၤခံဟီ, အဂၤနဃုတဘၣ်လၢၤဘၣ်ဟီ, တထံၣ်, ဘၣ်လၢခိၣ်လီၤဖဲလဲၣ်, ခိၣ်ဒ့ဘၣ်မ့ၢ်, ခိၣ်ဒ့, ခိၣ်ဒ့, တၢ်တမျီဟီ, ထွံၣ်ဟးတခိၣ်, အလၢ လၢဖီယူလီၤခိၣ်ဒ့န့ၣ်, က့ၤလၢတရံးဘၣ်, အလၢ, ယတဲဝံၤယဲ, ယတၢ်ဝဲ, နလဲၤခိၣ်နၤ, ဒခိၣ်ပူၤအခီၣ်ဒ်ကျီ သးမၤနီၣ်ဖံညိ, နမၤဖံကျီနၤ ဖံခိၣ်, လၢနမၤအိၣ်ကျီ, မ့ၢ်ပျံၤလီၤတံၢ်လံနမၤဘျုး, ကွၢ်စၢ်မ့ၢ်ပျံၤပျၢ်ဝဲနၤ, တၢ်မ့ၢ်တဂၤကဃ့လၢ, တဂၤလၢ, အဘၣ်ဖိလၢထံဝဲဘၣ်နီၤ, ထံဃာ်လံဟါ, ဖးဘီ, တတီဃာ်လီၤန့ၣ်, တတီဃာ်လံ နလဲၤထံဖျါလၢအမဲာ်, မ့ၢ်နမၤဒဲးနခွဲးဒ်, ဝဲပတဟံးတနၤမူဒါဘၣ်အီၤ, ယၤ, ပှၤလီၤ, လီၤကၠူကၠီဝဲလီၤ, တနီၤနီၤ, တယါသရၣ်လံ, သရၣ်လံ, သရၣ်မ့ၢ်မ့ၢ်သံခိၣ်လံ, ဘျုးကၠီရၣ်ခိၣ်မံၤ ဒ်ချ့နီၤ, ကဲသ့, လၢဘၣ်လၢဒ်ချ့တီ ခီဒ့, ဟးကၠူၣ်က့ၤဒ်န့ၣ်, ခီဒ့ယဃ့ဝဲယ, မ့ၢ်မၤလၢထံခိၣ်ခိၣ်ဘၣ်န့ၣ်, ပှၤဒိၣ်ပှၤမ့ၢ်ဘီလၢၤဘၣ်, နအုၣ်လံအဟီ, ဖဲကဖိလံဒီး, သီၣ်ဘၣ်ထိၣ်ဃီ, ဆဲးထူလီၤပူၤတူဒီး ပူၤတူတၢ်ထံဆဲးထူ, တခါန့ၣ်ယဲကျိဝဲနီၤ, ထံတခါန့ၣ်ယဲကျိ, ဆဲးတဲလၢချံတီၤလီၤ, ဆဲးတဲလၢဝဲယခါန့ၣ်, တဂၤလီၤ, တဂၤညၣ်ဝါထီၣ်မးန့ၣ်, အဖံအကယလဲၤဘၣ်တလၢ, တဂၤ, တဂၤ, တဂၤလဲၣ်, ဘၣ်ဒူလၢနီၣ်ဂံၢ်ထဲလီၤ, တပျ့ၤဧါ ခံပျ့ၤဧါ, တပျ့ၤဧါပှၤ, ယခိၣ်မးန့ၣ်ဒ် ညၣ်ဝါဝါဖိယဲနီၤ, မ့ၢ်မၤဂၤဒိၣ်ဝဲ, ဒိၣ်, တဝံၤဒီးခိၣ်တသ့, ပှၤဖံဘၣ်ကိၢ်မး, မၤဖျါကၢၢ်, ပှၤဒ်ယၤ, ပှၤဒ်ယၤ, ဖံဃုနံၤလၢၤဘၣ်ဟ့, ကဘၣ်, တလၢအခိၣ်မးလၢဘၣ်, တကၠိဖိလၢဟီ, တဖံးဒ်ဘၣ်,